လၢအဂ့ၤကဒီးတဘျီဒီး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤသ့ၣ်တဖၣ် အဝဲဒၣ်အံၤအိၣ်ဒီးတၢ်ကစီၣ်ဘၣ်ဃးထံရူၢ်ကီၢ်သဲးတခါ တၢ်ဟူးတၢ်ဂဲၤ လၢသီသံဘှဲ ကတဲမးဒ်န့ၣ် ဒီးတၢ်ကစီၣ်တခါအံၤ ယဟံးန့ၢ်ဝဲဒၣ်လၢ မတံၤဆိ TV နီၤ လၢလါထီၣ် 5 သီ ဖဲမဟါမုၢ်ဟါလီၤန့ၣ်လီၤ. တၢ်ယတီၢ်ပာ်လၢယကဟဲတဲလီၤလၢတဂီၤညါမ့ၢ်နီၤ ဒီးတၢ်ကစီၣ်ခိၣ်တီန့ၣ် တဲဝဲဒၣ် စူထံ ကလီၤထီဒါနီၢ်ဟးထီၣ်ကွံာ်ဝဲပဒိၣ် ဒီးကီၢ်ခိၣ် ဖဲထီခါ ဖဲအဆိဖဲချ့လီၤ ကွဲးလီၤဝဲနီၤ စူထံ ကကွဲးထီၣ်အပှၤဒီးကထီဒါဝဲဒၣ် ပဒိၣ်လၢခါခါအံၤတဖုအံၤ ဒီးကလီၤဝဲဒၣ်လၢကျဲမုၢ်ပူၤ ပကတဲမး ประท้วง ဆန္ဒပြ မ့ၢ် ယကိးတဘၣ်ဒိၣ်ဒိၣ်ယဘၣ် ထီဒါတၢ်ထီဒါသ့ၣ်တဖၣ်န့ၣ်နီၤ ဒီးတၢ်နီၢ်ဟးထီၣ်ကွံာ်ပဒိၣ် ဒီးမ့မ့ၢ်လၢတၢ်ကစီၣ်တန့ၢ်တခီဒုး တဲဝဲဒၣ်ခါခါအံၤန့ၣ် မ့ၢ်အကြၢးဘၣ်စ့ဧါလၢပှၤတဖုအံၤန့ၣ် ကနုာ်လီၤ ဒီးကဟူးကဂဲၤဝဲအဂီၢ် ဒီးသးကွၢ်ကၠိတဖျါစ့ၢ်ကီးဘၣ် လၢအဝဲတယၢၢ်ကအိၣ် တယၢၢ်ကဃၢ ဘၣ်မတၤလဲၣ် စူထံတဂၤအံၤန့ၣ် အဝဲဒုးအိၣ်ထီၣ်ဝဲဒၣ်အတၢ်ပညိၣ်န့ၣ်သၢထံၣ် အခိၣ်သ့ၣ်န့ၣ်အိၣ်ခံထံၣ်လီၤ. ဘၣ်မတၤလဲၣ်လၢပဘၣ်ထီဒါဒီးနီၢ်ဟးထီၣ်ကွံာ်ပဒိၣ်တဖုအံၤလဲၣ်နီၤ ဒီး President ဖဲထီခါလဲၣ်နီၤ အဝဲအတၢ်ဂ့ၢ်န့ၣ် ပာ်ဖျါထီၣ်ဝဲတၢတထံၣ်န့ၣ် တဲဝဲဒၣ် သးဃ့က့ၤတၢ်ထ့သိးတုၤသိးနီၤ ဃ့က့ၤတၢ်ခွဲးတၢ်ယာ်လၢ တၢ်မၤဘံးမၤဘၢဝဲဒၣ်ပှၤမၤတၢ်ကမၣ် ခီဖျိလၢပဒိၣ်အဃိ ဒီးပမ့ၢ်တဲခီဖျိလၢပဒိၣ်အဃိဒီး အစိၤဖဲန့ၣ်ဒုးကမ့ၢ်ဝဲဒၣ် President တဂၤအံၤ အပၢ်ဖဲအကဲဝဲဒၣ်အစိၤန့ၣ်မး ပကတဲမးနီၤ ဖးယံာ်ဖးယီၤလံ ဒီး ဖဲအထီၣ်ကတိၤလီၤတၢ်လၢစတဲးဖးဒိၣ်အခိၣ်အခါန့ၣ် အဝဲန့ၣ်သိဝဲဒၣ် အမ့ၢ်ပှၤခိၣ်တဂၤနီၤ မ့ၢ်အဝဲဆှၢတၢ် ဖဲန့ၣ်န့ၣ် အဝဲ ပှၤဆီၣ်ထွဲအီၤသ့ၣ်တဖၣ်န့ၣ် မ့ၢ်ဝဲဒၣ် company လၢအဒိၣ်အထီသ့ၣ်တဖၣ် ဟ့ၣ်လီၤဝဲအကျိၣ်အစ့ ဖဲန့ၣ်န့ၣ် အကကွဲၢ် 1400 နီၤ အကကွဲၢ် 1400 လၢသူအီၣ်ဝဲလၢတၢ်နီၢ်ဟးထီၣ်ကွံာ်ပဒိၣ် ဒီးမၤဝဲဒၣ် ပှဲၤထီၣ်ပာ်ထီၣ် ပကတဲမးဒ်န့ၣ်နီၤ ဒီးတဘျုးဖုမးဟဲကဲထီၣ်သး ဒီးမၤဝဲဒၣ်ပှဲၤထီၣ်ပာ်ထီၣ်န့ၣ် မ့ၢ်ခီဖျိလၢ သုးခီန့ၣ် ဟဲယူၤကီးက့ၤအစု ဒီးသ့က့ၤတၢ်စိတၢ်ကမီၤ ဖဲန့ၣ်အခါန့ၣ် ပှၤခးဝဲအီၤန့ၣ် မ့ၢ်ပှၤခးကၠိဖးယံာ်ဒီး rifle သ့ၣ်ညါဘၣ် အတၢ်ဘူၣ်တၢ်တီၢ်ဒီး အိၣ်ဒံးက့ၤ ပှၤသဲးဝဲဒၣ်အနၢ်က့ထံးဝံၤန့ၣ် ဒီးရံးကွံာ်ဝဲဒၣ် ဒီးသွံၣ်ဒီးသွ့ ဘၣ်ဆၣ်သနာ်က့ လဲၤထီၣ်တၢ်ဆါဟံၣ်ဒီး ကသံၣ်သရၣ်ကွဲးထီၣ်န့ၢ်က့ၤအီၤဒီး အဝဲတဘၣ်လၢအထူၣ်ကျိၤအခိၣ်နူာ်ကျိၤလၢ အရ့ဒိၣ်ဘၣ်အဃိသတးဒီး အဝဲအိၣ်မူဒံးဝဲတုၤခါအံၤ တၢ်ဂ့ၢ်ခံထံၣ်တထံၣ်လၢအဝဲတီၣ်ဖျါထီၣ်ဝဲလၢကနီၢ်ဟးထီၣ်ကွံာ်ဝဲဒၣ် ပဒိၣ်လၢအပၢတၢ်တဖုညါအံၤ တဲဝဲဒၣ် အတၢ်တူၢ်လိာ်ဝဲဒၣ် အဝဲပှၤမၤတၢ်ဖိလၢကီၢ်ပယီၤသ့ၣ်တဖၣ် လၢ Cambodia သ့ၣ်တဖၣ် လၢ Laos သ့ၣ်တဖၣ် လီၤဆီဒၣ်တၢ်ကီၢ်ပယီၤန့ၣ် တဲဝဲဒၣ် အတၢ်ဟဲအိၣ်မးသကုၤဆးဒးလၢကီၢ်ကၠီၣ်တဲၣ်ပူၤဒီး မ့ၢ်ပှၤတဖုလၢ အတၢ်ဟဲဂုာ်န့ၢ် တၢ်န့ၢ်ဘျုးန့ၢ်ဖှိၣ်လၢကီၢ်ကၠီၣ်တဲၣ်ပူၤ တဲဝဲဒၣ်ဒ်န့ၣ်နီၤ. ဘၣ်ဆၣ်သနာ်က့ သရၣ်ဖးဒိၣ်တဘျုးဂၤကနၣ်ဝဲတၢ်လဲၤလၢအနၢ်ကုချၢနီၤ. သရၣ်ဖးဒိၣ်လၢသိၣ်လိတၢ်မ့ၢ်ဂ့ၤ သိၣ်လိထံကီၢ်တၢ်ဘျၢမ့ၢ်ဂ့ၤ လၢအတၢ်လဲၤခီဖျိလၢအဘၣ်ထွဲဘၣ်ဃးဒီးပဒိၣ်သ့ၣ်တဖၣ်န့ၣ် ဟဲကတိၤဖျါပာ်ဖျါထီၣ်က့ၤဝဲနီၤ. တမ့ၢ်တၢ်လၢအကြၢးဝဲဘၣ်ဝဲဘၣ် ယိၤတဲဝဲ ไม่สมเหตุสมผล ပှၤတနီၤနီၤလၢအတစဲးပဒိၣ်ဘၣ်ဒီးကန့ၣ် ပမၤတၢ်ကစီၣ်ဒီးသံကွၢ်ဝဲဒၣ် ဝီရဆါနီၤ, ပှၤတဂၤအံၤမ့ၢ်ဝဲဘျီၣ်ကရူၢ်လီၢ်လံၤတဂၤလၢအအိၣ်လၢဖုၣ်ထါနီၤ, အဝဲကတိၤဖျါဝဲဒၣ်စဲးစဲးလီၤ. ပသံကွၢ်ဘၣ်မတၤဒ်လဲၣ်လၢခါအံၤန့ၣ် တၢ်အိၣ်သးလၢကီၢ်ကၠီၣ်တဲၣ်န့ၣ် ဟဲက့ၤဂ့ၤထီၣ်က့ၤဝဲကွ့ၢ်ကွ့ၢ်လံ ဒီးကီၢ်ခိၣ်တဂၤအံၤန့ၣ် ဖျါမးဒ်သိးလၢ ပတဲယၤလဲၣ် ဟီၣ်ခိၣ်ဒီဘ့ၣ်မ့ၢ်ဂ့ၤ international မ့ၢ်ဂ့ၤ ဟ့ၣ်တၢ်အရ့ဒိၣ်လၢကမၤသကိးတၢ် အဲၣ်ဒိးဟဲနုာ်ဃီၤမၤသကိးတၢ်ဒီးကီၢ်ကၠီၣ်တဲၣ် ခီဖျိလၢကီၢ်ခိၣ်တဂၤအံၤ မ့ၢ်ပှၤလၢ generation စ့ၢ်ကီး ဒီးမ့ၢ်ပှၤလၢအချုးဆၢချုးကတီၢ်အစ့ၢ်ကီးန့ၣ်လီၤ. ဘၣ်မတၤဒ်လဲၣ်လၢ စူထံတဂၤအံၤန့ၣ် အကဘၣ်ကွဲထီၣ်အပှၤဒီးကလီၤလၢကျဲမုၢ်ပူၤန့ၣ် တၢ်ဂ့ၢ်မတၤဒ်လဲၣ် မ့ၢ်အကွၢ်ဝဲဒၣ် ပှၤ အ last name လၢ ဆံနဝၣ်တမုာ်ဘၣ်ခီဧါ, ဒီးကိးဘျီဒဲးလီၤလၢပှၤဆံနဝၣ်မ့ၢ်ကဲထီၣ်ကီၢ်ခိၣ်န့ၣ် မ့ၢ်တၢ်လဲၤမၤဆူးမၤဆါအီၤတမံၤမံၤဧါ. အဃိသတးန့ၣ် ကွၢ်ဝဲလၢသရၣ်ဖးဒိၣ်ဝီရဆါတဂၤအံၤ အဝဲမ့ၢ်ဘျီၣ်ကရူၢ်လီၢ်လံၤတဂၤ တဲဝဲဒၣ်ဒ်အံၤနီၤ ပာ်ဖျါထီၣ်ဝဲ ဆၢကတီၢ်ခါအံၤန့ၣ် မ့ၢ်တၢ်ကီတၢ်ခဲအဆၢကတီၢ် ထံဒိၣ်ထီၣ်ဒီးကီၢ်ခိၣ် President ဖဲထီခါဒီးမၤဝံၤကွံာ်ဝဲ ဒီးဖျ့စ့က့ၤဝဲန့ၣ်နီၤ, ဒီးတကးဒံးဘၣ် ဒုးမူထီၣ်က့ၤမုၢ်ကျိၤဝဲၤကွာ်ဒီးမၤစၢၤက့ၤစ့ၢ်ကီးပှၤလၢအလိၣ်တၢ်မၤစၢၤ ပှၤဖှီၣ်ပှၤနးသ့ၣ်တဖၣ်လၢစ့တဂၤတကလးဘၣ်, ဒီးထုးဃီၤကွဲဃီၤစ့ၢ်ကီးပှၤလၢ အကဟဲကွံာ်လီၤစ့လၢကီၢ်ကၠီၣ်တဲၣ်ပူၤ ဟ့ၣ်တၢ်ဒိဒ်သိး Google သ့ၣ်တဖၣ်နီၤ, အဝဲဒၣ်န့ၣ် အကကွဲ3000နီၤ, အဝဲဒၣ်န့ၣ် ကဲထီၣ်ဝဲတၢ်နာ်န့ၢ်သ့ၣ်တဖၣ်လၢထံကီၢ်ဂၤလံ, ထံကီၢ်ဂၤစးထီၣ်နာ်န့ၢ်ကီၢ်ကၠီၣ်တဲၣ်အါထီၣ်ဒီး ပှၤထံဖိကီၢ်ဖိန့ၣ် နာ်န့ၢ်က့ၤပဒိၣ်တဖုအံၤန့ၣ် အတယၢဃၢထီၣ်က့ၤဝဲဒၣ်လံနီၤ, ဘၣ်မတၤဒုလၢ အဝဲဒၣ်ဘၣ်ဟးထီၣ်ကတိၤလီၤတၢ်ဒ်အံၤလဲၣ်နီၤ, တၢ်လၢစိၤထံၣ်န့ၣ် အဝဲအိၣ်ဒီးအဆဲနီၣ်က့ၤနီၤ, အတၢ်ကစီၣ်သန့တခါနီၤ, အဝဲတဲလီၤတၢ်မၤမးလီၤ. မ့ၢ်အသးတမုာ်ဘၣ်လၢပှၤခးအီၤတဘျီန့ၣ်ခီဧါ, လၢအဆၢထၢၣ်ကတိၤတၢ်လၢ အစတဲာ်ခိၣ်န့ၣ် အဝဲဒၣ်ဘျီၣ်ကရူၢ်လီၢ်လံၤတဂၤတဲဝဲဒၣ်ဒ်န့ၣ် တဲဝဲဒၣ်မ့ၢ်မၤဒ်န့ၣ်န့ၣ် နတလိၣ်အိၣ်ခိးလၢ Shinawatra ဟဲကဲကီၢ်ခိၣ်ဘၣ်, ပှၤ last name Shinawatra ဟဲကဲကီၢ်ခိၣ်ဘၣ်, ပှၤကဲကီၢ်ခိၣ်လၢသုးအစိၤန့ၣ် 8 နံၣ် အနံၣ် 10 ဧါန့ၣ် ဘၣ်မတၤဒုလီၤ လၢအဝဲတတီၣ်ဖျါထီၣ်အတၢ်ဂ့ၢ်တခါအံၤလဲၣ်နီၤ, တဲဝဲဒၣ်အဲၣ်ဒိးတဲဝဲဒ်န့ၣ်, ဒီးမ့ၢ်ပှၤခးနၤဒီး နတဒိးန့ၢ်တၢ်ထံသီတူာ်သီဘၣ်အဃိသတးန့ၣ် နဃုသ့ၣ်ညါက့ၤ နငါထီၣ်ပီၢ်ရီလၢကဃုမၤစၢၤက့ၤနၤသ့ထီဘိတဘိယူၢ်ဃီလီၤ. ဘၣ်မတၤဒုလၢနတမၤလဲၣ်, နဟဲမၤဆဲးအဲးမၤတၢ် ဖဲတၢ်ဆၢကတီၢ် ဖဲလၢပှၤတဒူၣ်ပှၤတဖုအံၤန့ၣ် အမ့ၢ်ကဲထီၣ်ဘၣ်န့ၣ် မၤသးဒ်သိးလၢ ပတဲယၤလဲၣ်ဆါဘၣ်နသး, အဝဲကတိၤကဒါက့ၤဝဲဒ်န့ၣ်နီၤ. ဒီးတဲဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်န့ၣ် လိၣ်ဘၣ်တၢ်လဲၤထီၣ်လဲၤထီဒီးတၢ်အီၣ်ကုးအီပှဲၤလီၤ. တလိၣ်ဘၣ်တၢ်အ့ၣ်လိာ်ဆိးက့လၢကျဲမုၢ်ခိၣ်ဘၣ်, တလိၣ်ဘၣ်တၢ်ထီဒါပဒိၣ်လၢ ပတဲယၤလဲၣ် အါအါဂီၢ်ဂီၢ်ဒီးကါလဲၤတသ့ဘၣ်, ပှၤလဲၤတၢ်က့ၤတၢ်ဒီးကတံာ်တာ်, မီတီကါဒီးကကဲဘူးဝဲလၢကျဲမုၢ်ခိၣ်န့ၣ် ဘၣ်ဟးဆှဲးကျဲဖးယံၤဖးယီၤ, အဝဲဒၣ်န့ၣ် ပှၤဘျီၣ်ကရူၢ်လီၢ်လံၤလၢအမံၤလၢဝီရဆါတဂၤအံၤန့ၣ် ဟဲထီၣ်ကတိၤဝဲဒၣ် ပာ်ဖျါထီၣ်ဝဲလၢတၢ်ကစီၣ်သန့လၢမၤတံၤဆိ ဒီးစံးကဒီးဝဲဆူအမဲာ်ညါ မ့ၢ်တၢ်စုကဝဲၤဖးဒိၣ်တခါဘၣ်ဃးလၢတၢ်ထီဒါတၢ်ဆန္ဒပြနုာ်လီၤလၢကျဲမုၢ်ခိၣ်လၢဝ့ၢ်ပူၤန့ၣ်, တၢ်ပာ်ဖှိၣ်ထီၣ်သးဒီးနုာ်လီၤလၢကျဲမုၢ်ခိၣ်န့ၣ် မ့ၢ်ဝဲဒၣ်တၢ်ယူၤထီၣ်အစုဒီးကိးဃီၤဝဲဒၣ်ဝၢ်ဃီၤဝဲဒၣ်သုးလၢကဟဲဟံးတၢ်စိတၢ်ကမီၤန့ၣ်လီၤ တဲဝဲဒၣ်. လၢအပူၤကွံာ်န့ၣ် တၢ်ကဲထီၣ်သးကအံၤန့ၣ် အသူၣ်အသၣ်န့ၣ် ကဖျါထီၣ်လၢအဂ့ၤဒီး ကဒုးလဲၤထီၣ်လဲၤထီထံကီၢ်န့ၣ် တအိၣ်နီတဘျီဘၣ်. မ့မ့ၢ်တခီမၤလီၤတၢ်တြူဝဲထံကီၢ်, မၤလီၤမၢ်ဝဲဒၣ်ထံကီၢ်အကျိၣ်စ့လၢကကဲဘျုးလၢပှၤထံဖိကီၢ်ဖိအဂီၢ်န့ၣ် အါဒိၣ်မးန့ၣ်လီၤ တဲဝဲဒၣ်. ဒီးဆူမဲာ်ညါတဲဝဲဒၣ် စိၤထံၣ်န့ၣ် အတၢ်ကဂဲၤဘၣ်ဃးလၢ ပှၤကီၢ်ပယီၤလၢအဟဲမၤတၢ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်နီၤ တဲဝဲဒၣ်ဒ်န့ၣ် ဒီးဘၣ်မတၤဒ်လဲၣ် တဲဝဲစိၤထံၣ်န့ၣ် အတလူၤပိာ်ထွဲက့ၤ အတၢ်ဂ့ၢ်လၢသုးပၢတၢ်အစိၤဘၣ်လဲၣ်နီၤ. ဘၣ်မတၤဒ်လဲၣ် တၢ်ကစီၣ်သန့တဲစ့ၢ်ကီးဝဲပှၤတဆၢအံၤ ဒီးသရၣ်ဖးဒိၣ်တဂၤစ့ၢ်ကီးလၢ အဟဲပာ်ဖျါထီၣ်ဝဲတဲဝဲဒၣ် ပှၤတဆၢဟဲအိၣ်ဒီးဟဲမၤတၢ်န့ၣ် အဝဲသ့ၣ်ဟဲအိၣ်ဘၣ်ဝဲဒၣ် တၢ်သိၣ်တၢ်သီ အါတက့ၢ်မး, အတဘၣ်ဘၣ်ဒုးကအိၣ်လၢအစှၤ အိၣ်ခူသူၣ်ခူလံၤ ပူၤနီၢ်ပူၤနီၢ်လၢ အဟဲနုာ်လီၤဒီးအလဲၤမၤတအိၣ်ဘၣ် တဲဝဲဒၣ်ဒ်န့ၣ်. ဘၣ်ဆၣ်သနာ်က့ခါအံၤန့ၣ် တဲဝဲဒၣ် အဝဲ ပဒိၣ်လၢအမ့ၢ် President ဖဲထီထါ အပဒိၣ်တဖုအံၤန့ၣ် အဝဲဒၣ်တီၣ်ထီၣ်ဝဲတၢ်ဂ့ၢ်တၢ်ကျိၤဒီးနုာ်လီၤဝဲဒၣ်လၢပဒိၣ်ဖးဒိၣ်တၢ်အိၣ်ဖှိၣ်ပူၤလံ ဘၣ်ဃးလၢကမၤဘၣ်ဘျီးဘၣ်ဒါက့ၤဝဲဒၣ် ပှၤကီၢ်ပယီၤဖိလၢအဟဲနုာ်ဃီၤလၢတဘၣ်တၢ်သိၣ်တၢ်သီဘၣ် တအိၣ်ဒီးအလဲၤမၤဘၣ်သ့ၣ်တဖၣ်န့ၣ် ပအိၣ်ဖှိၣ်သကိးဝဲဝံၤဝဲဒၣ်လီၤတံၢ်လီၤဆဲးဒီး တၢ်ဂ့ၢ်တခါအံၤန့ၣ် စ့ဝဲဒၣ်လံ အိၣ်က့ၤလၢပကခိးတၢ်ဆၢကတီၢ်လၢပကကိးက့ၤဝဲဒၣ်ပှၤကီၢ်ပယီၤဖိသ့ၣ်တဖၣ် လၢအလဲၤမၤလၢာ်တစဲးတီၤဘၣ်ဘၣ် မ့မ့ၢ်တမ့ၢ်ဘၣ်န့ၣ် အလဲၤမၤတအိၣ်ဘၣ် မၤခူသူၣ်ခူလံၤတၢ်လၢတၢ်နၢၣ်တၢ်စ့န့ၣ် ဟဲပာ်ဖျါထီၣ်သးဒီး ပဒိၣ်န့ၣ် ကမၤဘၣ်လီၢ်ဘၣ်စးန့ၢ်က့ၤဝဲအလဲၤမၤလီၤတံၢ်လီၤဆဲး ဒီး ကဘၣ်ဟ့ၣ်ဝဲဒီးတၢ်ခိတၢ်သွဲဒ်လဲၣ်ဒ်လဲၣ်န့ၣ် အကဘၣ်က့ၤဃီၤလၢရဘိးမး ဒ်သိးလၢအပူၤကွံာ်ယတဲန့ၣ်နီၤ မ့ၢ်နုာ်ဃီၤလၢရဘိးတဘျီဃီဃီန့ၣ် ပလံာ်ပကီၢ်အီၣ်နၤတညီလၢၤဘၣ်. ကဃ့အီၣ်ခူသူၣ်နစ့လၢကျဲတီၤလိၤ ကအီၣ်လီၤမၤဂီၤနၤ ကဖီၣ်က့ၤကိးသနၢၣ်နၤ နီၢ်ကီၢ်တၢ်ကဲထီၣ်သးကီၢ်ကၠီၣ်တဲၣ်ပူၤဖးယံာ်လံ ပှၤကိးသနၢၣ်အီၤဒီးပှၤဃ့အီၣ်စ့ဘၣ်တဂၤဂၤ တနီၤနီၤအလဲၤမၤအိၣ်ကဒီးလၢအသ့ၣ်ခိၣ်အိၣ် လၢသ့ၣ်ခိၣ်လၢယိၤအိၣ် ကစၢ်ဟးတပာ်လဲၤမး လဲၤပှ့ၤအီၣ်ပှ့ၤအီတၢ် ပှၤထံၣ်လၢကျဲ ဟးထီၣ် လၢ လိငါချၢခံတကဲးဒီး ပလံၤအီၣ်လီၤ. အဃိသတးန့ၣ် တၢ်မ့ၢ်မၤသးဒ်အံၤန့ၣ် ပဒိၣ်ဃီန့ၣ် ထံၣ်ဝဲတၢ်ကီတၢ်ခဲခါအံၤန့ၣ် ဖးယံာ်လံ. အဃိသတးန့ၣ် ကဟဲက့ၤမၤဘၣ်ဘျိးဘၣ်ဒါဝဲ ဒၣ်နီၤ ဘၣ်မတၤဒုလဲၣ်လၢ ပှၤတဖုအံၤမ့ၢ်တအိၣ်ဘၣ်န့ၣ်နီၤ ကီၢ်ကၠီၣ်တဲၣ်စ့ၢ်ကီး ကလဲၤထီၣ်လဲၤထီန့ၣ် အကီဒိၣ်မးစ့ၢ်ကီးနီၤ ဒိးန့ၢ်တၢ်ဂံၢ်တၢ်ဘါ တၢ်ဘျုးတၢ်ဖှိၣ်လၢ ပှၤကီၢ်ပယီၤဖိလၢဟဲမၤတၢ်လၢကီၢ်ကၠီၣ်တဲၣ်ပူၤ ပကတဲမးဖးဒိၣ်ဖးလံညါ ပဒိၣ်န့ၣ်ထံၣ်ဝဲဒၣ် ထံၣ်ကၠိဝဲဒၣ်တၢ်ကီတၢ်ခဲလၢ မ့ၢ်နီၣ်က့ၤကွံာ် မ့ၢ်မၢက့ၤကွံာ်န့ၣ် ပထံကီၢ်ကမၤသးဒ်လဲၣ်. ဒီးမ့ၢ်အိၣ်ဒံးလၢဆၢကတီၢ်ခ့ခါ ကအံၤန့ၣ် တၢ်ကမၤသးဒ်လဲၣ်. ဒီးမ့မ့ၢ်လၢပကိးကမၤဘၣ်ဘျိးဘၣ်ဒါက့ၤ တၢ်သိၣ်တၢ်သီတၢ်ဘျၢဟ့ၣ်အီၤလဲၤမး လၢအဘၣ်လီၢ်ဖီဒံကိးဒံကိးဂၤဒဲးန့ၣ် တၢ်ကဲဘျုးလၢထံကီၢ်ဂီၢ်န့ၣ် ကအိၣ်ဝဲဒၣ်ဖးဒိၣ်ညါ. အဝဲဒၣ်န့ၣ်ဆၢတဲာ်ဝဲဝံၤလံအီၤနီၤ အိၣ်က့ၤလၢတၢ်ဆၢကတီၢ်လၢ အဝဲကမၢဝဲဟဲတီၣ်ဖျါထီၣ်က့ၤအသးဒ်န့ၣ်နီၤ. ဒီးသရၣ်ဝီရဆါန့ၣ် တဲအါထီၣ်ကဒီးဝဲဒီးပှၤမၤတၢ်ကစီၣ်သန့ဒ်အံၤနီၤ တဲဝဲဒၣ် မုၢ်မဆါတနံၤညါအံၤနီၤ တဲဝဲဒၣ် President အမူအဒါန့ၣ် ဖျါမး စဲးစဲးဖျါဖျါဃံဃံလၤလၤလၢပှၤအါဂၤအမဲာ်ညါ လၢထံကီၢ်ကါဃၢၤအမဲာ်ညါ လၢ Europe မ့ၢ်ဂ့ၤ လၢ Asia မ့ၢ်ဂ့ၤနီၤ တဲဝဲဒၣ် ထံကီၢ်ကါဃၢၤတၢ်နာ်န့ၢ်ကီၢ်ကၠီၣ်တဲၣ်န့ၣ် အါထီၣ်ဝဲဟးက့ၤကဒါက့ၤဝဲလံနီၤ တဲဝဲဒၣ်နီၤ. ဒီးလီၤဆီဒၣ်တၢ် President ဖဲထီခါတဂၤအံၤ ဒီးတဲဝဲဒၣ် မ့ၢ်ပှၤလၢအအိၣ်ဒီးတၢ်ဆီၣ်လီၤသး တၢ်တပာ်ဒိၣ်ပာ်ထီသးဘၣ် ဒီးပတဲကလဲၣ်နီၤ ဒိကနၣ်ဝဲဒၣ်ပှၤသူၣ်က့သးပှၢ်အတၢ်ဟ့ၣ်ကူၣ်ဟ့ၣ်ဖးန့ၣ်လီၤနီၤ. တကးဒံးဘၣ် တဲဝဲ ဒိးဒ့ၣ်နဝ့ထံလိၣ် ဖျါစဲးစဲးလၢ ဟီၣ်ခိၣ်ဒီဘ့ၣ်အ state စ့ၢ်ကီးလၢ အစပွဲဖီခိၣ်မး ပကတဲဒ်န့ၣ် လၢတၢ်အိၣ်ဖှိၣ်လၢအပူၤကွံာ်ပထံၣ်လဲၤအိၣ်ဖှိၣ်န့ၣ် အဃိသတးန့ၣ် စံးကဒီးဝဲပှၤအိၣ်ဝဲတဖုလၢ အတစဲးဝဲဒၣ် ကီၢ်ပယီၤအပှၤဟဲမၤတၢ်လၢကီၢ်ကၠီၣ်တဲၣ်ပူၤဘၣ် တဲဝဲဒၣ် ပှၤကီၢ်ပယီၤဖိဟဲမၤတၢ်လၢကီၢ်ကၠီၣ်တဲၣ်ပူၤဘၣ် ဒီးစံးကဒီးဝဲဒၣ်ဒ်အံၤနၤဧၢ တဲဝဲဒၣ် ဘၣ်ယိၣ်ဝဲလၢပဒိၣ်န့ၣ် ကဟ့ၣ်ဝဲတၢ်ထံသိးတုၤသိး တဲဝဲဒၣ်ဒ်အံၤ ကီၢ်ပယီၤအလဲအဘူးအလဲ ပှၤကီၢ်ပယီၤဖိဟဲမၤတၢ်အဘူးအလဲန့ၣ် တဘၣ်မ့ၢ်လွံၢ်ပီၢ်ဒ်သိးပှၤယိၤကီၢ်ဘၣ် တဲဝဲဒၣ် ကၠီၣ်တဲၣ်ကိးဝဲ ขั้นแรงขั้นต่ำ လါလဲ ဘူးလဲခီၣ်ငါလၢအဆံးကတၢၢ်န့ၣ် ပဒိၣ်ပာ်လီၤဝဲ ကဘၣ်မ့ၢ်400 ဆူဖီခိၣ် လွံၢ်ပီၢ်ဆူဖီခိၣ် ဒီးပှၤတနီၤနီၤလၢတစဲးပှၤကီၢ်ပယီၤတဲဝဲဘၣ်မၤထံသိးတသ့ဘၣ်. ဒီးသရၣ်ဖးဒိၣ်တဂၤန့ၣ် ဟဲဆ့ၣ်နီၤစ့ၢ်ကီးလၢ state ဖီခိၣ်လၢကစံးဆၢတၢ်စ့ အဝဲန့ၣ်မၤတၢ်ဘၣ်ဃးလၢပဒိၣ် ဖးဒိၣ်လၢ politic တပာ်စ့ အိၣ်ဒီးမူဒါတဘျုးကပၤညါ ဒီးတဲဝဲဘၣ်မတၤဒုလီၤ တန့ၢ် ဘၣ်မတၤဒုလီၤ တသ့ ဟ့ၣ်လွံၢ်ပီၢ်တသ့ အဝဲစှၤဒံး တဲဝဲပှၤလၢအအိၣ်ဒီးတၢ်သ့တၢ်ဘၣ်သ့ၣ်တဖၣ်န့ၣ် နလဲၤဃုကွၢ်န့ၢ်ဝဲအါထီၣ်မ့ၢ်လွံၢ်ပီၢ်ဒံး တနံၤတီၢ်ပူၤန့ၣ် ဒီးဘၣ်မတၤဒုလီၤ ဟ့ၣ်တသ့ဒီး ဘၣ်တၢ်သိၣ်တၢ်သီအဝဲလၢတၢ်ခိတၢ်သွဲလံဒီး ဟ့ၣ်တန့ၢ်ဘၣ်မး အဲၣ်ဒိးတဲဝဲဒၣ်က့န့ၣ် တထံၣ်ဃုဘၣ်ဘၣ်. ဘၣ်မတၤဒ်လဲၣ် ပဒိၣ်အတၢ်ဖံးတၢ်မၤလိၣ်လိၣ်ကပာ်လီၤဝဲဒၣ် တၢ်တမံၤတမံၤန့ၣ် အဝဲဆိကမိၣ်ထံကွၢ်ထံဝဲ သ့ၣ်ညါပာ်ဝဲဒၣ် outcome တၢ်လၢအတၤသၣ်လၢကဖျါထီၣ်ခဲလၢာ်ခဲဆ့လံနီၤ. တဲဝဲဒၣ် เขาถูกกฎหมาย เขามีฝีมือ ทำไมจะไม่ได้ တဲဆၢကဒါက့ၤဝဲန့ၣ် အဘၣ်တၢ်သိၣ်တၢ်သီဒီး အတၢ်စုသ့အိၣ်နီၣ်မ့ၢ်နၤဒံး အိၣ်နီၣ်မ့ၢ်ပတဲတဝၣ်ယိၤ အပှၤမၤတၢ်ဖိတဂၤဒံး ဘၣ်မတၤဒ်လဲၣ် ဟ့ၣ်အီၤပှဲၤသိးန့ၣ်တသ့နီၤ. ဒီးအဝဲတဲဆၢက့ၤဝဲတသ့တဘၣ်လၢၤဘၣ်. သရၣ်ဖးဒိၣ်ဟဲကတိၤလီၤတၢ်သၢဂၤလၢ ဝဲဒၣ်ပတဲယၤလဲၣ် တၢ်ကစီၣ်သန့တခါအံၤန့ၣ် ဘၣ်တၢ်ကိးဃီၤလၢ state ခိၣ်န့ၣ်ခံဂၤ ဒီးဘၣ်တၢ် video call န့ၣ်ခံဂၤ, ယကွၢ်တုၤလၢအကတၢၢ်ဒီး ယကွဲးနီၣ်ကွဲးဃါတၢ်လၢအလိၣ်ဒိၣ်သ့ၣ်တဖၣ်, ဒီးပက့ၤကွၢ်က့ၤ สนธิ ลิ้มทองกุล တဂၤအံၤန့ၣ်နီၤ အဝဲဒၣ် အတၢ်လၢအကနုာ်လီၤ လၢကျဲမုၢ်ခိၣ်ဒီးကထီဒါပဒိၣ်လၢတၢ်ဂ့ၢ်ခံထံၣ်အပူၤ တၢ်တထံၣ်န့ၣ် အကနီၢ်ကစၢ် တဒိးန့ၢ်တၢ်ထံသိးတုၤသိးဘၣ် ခံထံၣ်ထံၣ်န့ၣ် အဝဲက ဟ့ၣ်ဂံၢ်ဟ့ၣ်ဘါမၠိးထီၣ်ဝဲဒၣ်ပှၤလၢတစဲးဘၣ်ကီၢ်ပယီၤဖိဘၣ်သ့ၣ်တဖၣ် ယိၤသ့ၣ်တဖၣ်ကနုာ်လီၤဒီးလၢကျဲမုၢ်ခိၣ်န့ၣ် တဲဝဲဒၣ် ကဟ့ၣ်ဝဲတၢ်ဆၢကတီၢ် တစဲးဖိဒီးခိးကွၢ်ဝဲပဒိၣ်အတၢ်ဖံးတၢ်မၤ ဘၣ်ဆၣ်သနာ်က့လၢသရၣ်ဖးဒိၣ်အမၤတၢ်လၢပဒိၣ်တဂၤန့ၣ် ဘၣ်ဃးဒီးလၢ ပဒိၣ်အတၢ်ဆၢတဲာ် ပဒိၣ်အတၢ်ကလုၢ်တဂၤန့ၣ် အဝဲဒၣ်စံးဝဲဒၣ်ဒ်အံၤနီၤ တဲဝဲဒၣ် တၢ်နၢ်သပှၢ်တၢၢ်လၢစိန်ထံခါအံၤန့ၣ် အတၢ်အဂံၢ်အဘါတအိၣ်လၢၤဘၣ်. တဒ်သိးလၢညါဘၣ်. လၢညါန့ၣ်နီၤ ဖဲလၢအဝဲနုာ်လီၤ ဆန္ဒပြလၢကျဲမုၢ်ခိၣ်န့ၣ် ကိးဃီၤဝဲပှၤကညီန့ၢ်အါအဃိသတးန့ၣ် ဘၣ်တၢ်ဟ့ၣ်မၤစၢၤအီၤလၢတထ့သ့ၣ်တဖၣ် တဘျုးဂၤညါ လၢတထ့ဖးဒိၣ်န့ၣ် လီၤလၢဝဲစ့ခဲလၢာ်ခဲဆ့န့ၣ် အကကွဲၢ် 140000 အကကွဲၢ် 140000. ဘၣ်ဆၣ်သနာ်က့ ပှၤကူၣ်ဘၣ်ကူၣ်သ့ဒီးသရၣ်ဖးဒိၣ်သ့ၣ်တဖၣ်လၢအဟဲကတိၤလီၤတၢ်န့ၣ် စံးဝဲဒၣ်ဒ်အံၤ အဆၢကတီၢ်ခါအံၤန့ၣ် တန့ၢ်လၢၤဘၣ် တဲဝဲဒၣ်, ကဘၣ်ကးကတၢၢ်အကကွဲၢ် 2000, အကွဲၢ် 2000 နကလဲၤဟံးစ့လၢလီၤ တဲဝဲဒၣ်, စိၤထံၣ်စ့အိၣ်ဧါ, တမီၢ်န့ၣ်တအိၣ်စ့ၢ်ကီးဘၣ် မတၤတဂၤကဟ့ၣ်အီၤလီၤ. သးကွၢ်က့ၤပှၤလီၢ်လံၤတပၣ်လၢအဆီၣ်ထွဲစိၤထံၣ်လၢနီၢ်ကံၣ်ထီၣ်ကွံာ်ပဒိၣ်လၢညါန့ၣ် တမၤဟုတၢ်လၢၤဘၣ်. ဘၣ်မတၤဒ်လဲၣ် အဝဲက့ၤမၤက့ၤဝဲဒၣ်အခီမနံၤမ့ၢ်ဂ့ၤ အရိငါမ့ၢ်ဂ့ၤ သ့ၣ်တဖၣ်န့ၣ် အပျဲၢ်န့ၣ်အိၣ်ထဲပှၤကီၢ်ပယီၤဖိလဲၤလဲၤလီၤ တဲဝဲဒၣ်. နမ့ၢ်လဲၤတမဲာ်ဃီၤကွၢ်ပဒိၣ်ယဲအံၤမး တဲဝဲဒၣ် ပဒိၣ်မ့ၢ်မၤဃံးက့ၤနၤကဲ နတီၣ်ထီၣ်န့ၣ် နပျဲၢ်လံၤ လဲၤမၤဘၣ်လီၢ်ဘၣ်စးလံဧါ နလီၤတၢ်ခိတၢ်သွဲမူနီၢ်ကိးဂၤဒဲးဧါ, ဒီးအမၤခးအတၢ်အိၣ်မူလၢမ့ၢ်ဆူးမ့ၢ်ဆါမ့ၢ်ကဲထီၣ်တၢ်လီၤပျံၤလီၤဖုးန့ၣ် နဟဲမၤန့ၢ်အီၤနလၢကျိၣ်လၢစ့ မူနီၢ်ကိးဂၤဒဲးလံဧါ, လီၤတံၢ်ဧါ ယန့ၣ်န့ၣ် ပှၤတဖၣ်န့ၣ် အတမၤဟုတၢ်ဘၣ် အတၢ်ဘၣ်ယိၣ်အိၣ်က့ၤတဲဝဲဒၣ်နီၤ. ဘၣ်မတၤဒ်လဲၣ် ခါခါအံၤန့ၣ် မၤမၤသးဒ်သိးအပျဲၢ်န့ၣ် အါတက့ၢ်လၢ ပှၤကီၢ်ပယီၤဖိ ပှၤ Cambodia ဒီးပှၤလါအီၤသ့ၣ်တဖၣ် အဃိသတးန့ၣ် ဃုကွၢ်က့ၤပှၤလၢအကဆီၣ်ထွဲဝဲဒၣ် စိၤထံၣ်လံထီကူလၢအကဆန္ဒပြဝဲပဒိၣ်န့ၣ် ဃုတဘၣ်လၢၤဘၣ်. ဒီးအါန့ၢ်အန့ၣ်လၢ comment ပူၤ ယကွၢ်မဟါ လၢ comment အပူၤန့ၣ် အဝဲဒၣ် ပှၤ လဲၤဆိၣ်ဝဲဒၣ် စိၤထံၣ်န့ၣ်နီၤ ပကတဲမး ပှၤတဂၤလၢအဟူးဂဲၤ အကနီၤဟးထီၣ်ကွံာ်ပဒိၣ်တဂၤအံၤန့ၣ် အဝဲလဲၤဆိၣ်ဝဲဒၣ်န့ၣ် ဆါဆါဘျါဘျါ တဲဝဲဒၣ်ပှၤမၤဟးဂူာ်ဟးဂီၤထံကီၢ် ပှၤအဲၣ်တၢ်စုဆူၣ်ခီၣ်တကး ပှၤလၢခံလၢပျၢၤ မ့ၢ်တဲဝဲတဘျုးမံၤနီၤ တဲဝဲဒၣ်ထွံၣ်လၢတသ့ၣ်နီၣ်က့ၤအကစၢ်ဘျုးဖှိၣ်ဘၣ် တသ့ၣ်နီၣ်ထံကီၢ်ဘျုးဖှိၣ်ဘၣ် ပှၤတဲဝဲဒၣ်ဆါဒိၣ်မး. ပမ့ၢ်လဲၤကွၢ်က့ၤ ခီဖျိလၢ ထံဖိကီၢ်ဖိသ့ၣ်တဖၣ်ပာ်ဖျါထီၣ်ဝဲဒၣ်လၢတအဲၣ်ဒိးလၢသုးကဟဲဟံးက့ၤတၢ်စိတၢ်ကမီၤလၢၤဘၣ်. အဒိမ့ၢ်လီၤလၢကျဲမုၢ်ခိၣ်ကန့ၣ် မ့ၢ်ထီဒါပဒိၣ်န့ၣ် အါထီၣ်အါထီၣ်ဒီးကသဂၢၢ်လိာ်သးဒီး ပၢၤကီၢ် အဝဲတဖုလၢပှၤလၢအဲၣ်ပဒိၣ်တဖု မ့ၢ်လဲၤသဂၢၢ်လိာ်ကသးဒီး ပှၤလၢထီဒါပဒိၣ်တဖုန့ၣ် တၢ်လၢကကဲထီၣ်သးန့ၣ် သုးကဘၣ်လဲၤတိပြဲး အဝဲန့ၣ် မ့ၢ်လဲၤတိပြဲးလိၤလိၤန့ၣ် တလိၣ်ဘၣ်. သုးန့ၣ်ကန့ၢ်ဝဲတၢ်ခွဲးတၢ်ယာ်ဟ့ၣ် တၢ်ခွဲးတၢ်ယာ်လၢယဂီၢ်လံ သုးခိၣ်ဖးဒိၣ်လၢအအိၣ်လၢလီၢ်လၤခါအံၤ လဲၤသ့ကၤတၢ်စိတၢ်ကမီၤ ဒီးလိၣ်ဒီးကါ ဒီးကျိဒီးဝၣ်ပှဲၤကၤဝဲဒၣ်ကျဲမုၢ်ပူၤဝ့ၢ်ပူၤန့ၣ် သုးပၢကဒီးဝဲတၢ်န့ၣ် ပှၤထံဖိကီၢ်ဖိတဘၣ်သးဘၣ်နီၤ လၢတၢ်ကစီၣ်ဒီးတၢ်ကတိၤပဲာ်ထံနီၤဖးခါအံၤ တဘၣ်သးဘၣ် ဘၣ်သးလၢထံကီၢ်န့ၣ် ကခါထီၣ်ခီၣ်ကလဲၤခါဆူညါ ခိၣ်နၢ်န့ၣ်ကဒိး မ့ၢ်တၢ်ဃုထၢလၢထံဖိကီၢ်ဖိနီၤ အဃိသတးန့ၣ် အဝဲဒၣ်တၢ်ဒ်အံၤန့ၣ်နီၤ တကြၢးကဲထီၣ်လၢသးလၢကီၢ်ကၠီၣ်တဲၣ်ပူၤလၢၤဘၣ်. လၢအပူၤကွံာ်န့ၣ် ဖံထါကြၢးဘၣ်လၢကကဲထီၣ်ဘၣ် ဘၣ်ဆၣ်သနာ်က့ တၢ်မၤနၢၤအီၣ်ဃီဖံထါ ဒီးဖံထါန့ၣ် တကဲဘၣ်လၢၤဘၣ် ဒီးအဖါတံၢ်န့ၣ် ဘၣ်တၢ်ဖျိးကွံာ်ဒီး ဘၣ်တၢ်ဆီထီၣ်ကဒါက့ၤအီၤလၢ People's အဖါတံၢ် ဒီးတကးဒံးဘၣ်လၢတၢ်ကစီၣ်သန့တခါအံၤန့ၣ် ကတိၤဖျါထီၣ်ဝဲန့ၣ် စိၤထံၣ်န့ၣ် အဝဲကတိၤထီဒါဝဲဒၣ် People's အဖါတံၢ်လၢတဲဝဲဒၣ်လၢ အအဲၣ်ပှၤကီၢ်ပယီၤဖိန့ၣ် ဒိၣ်နီၢ်မ့ၢ်အဲၣ်ပှၤကီၢ်ကၠီၣ်တဲၣ်ဖိဒံး တၢ်အဲၣ်ဒိးတဲဝဲတဲသ့ခဲလၢာ်လီၤနီၤ. တၢ်နီသံးဒုတမ့ၢ်တၢ်ဒ်န့ၣ်ဘၣ်. ဟီၣ်ခိၣ်ဖိဂ့ၢ်ဝီခွဲးယာ်တခါ ဒီးထံကီၢ်တၢ်လဲၤထီၣ်လဲၤထီတခါ တၢ်လၢ People's အဖါတံၢ်န့ၣ် တဲဝဲကန့ၣ်ထီဘိလီၤ. မၤဘၣ်လီၢ်ဘၣ်စးက့ၤ တီၣ်ထီၣ်က့ၤ အမံၤအသၣ်လီၤတံၢ်လီၤဆဲး ကၠီၤသူဖဲန့ၣ် ကၠီၤဝါဖဲန့ၣ် အိၣ်တၢ်လီၢ်ဖဲန့ၣ် နမၤတၢ်လၢ company ဖဲန့ၣ် အစုမုၢ်ကျၢၢ်အကံၣ်န့ၣ် မၤသးဒ်လဲၣ်အဘိ 10 န့ၣ် ပှၤကီၢ်ကၠီၣ်တဲၣ်ဖိတၢ်န့ၣ် ပှၤဆ့ၣ်ဝဲဖျါခဲလၢာ် ပှၤကီၢ်ပယီၤလၢဟဲအိၣ်န့ၣ် ကြၢးဝဲဒၣ်လၢ အကအိၣ်ဒီးအလဲၤမးလၢဘၣ်တၢ်သ့ၣ်ညါ ကၠီၣ်တဲၣ်ကိးဝဲဒၣ် မံၤတိတိ ထံၣ်ယူၤန့ၣ် ပြထ့ၣ်ထံ မ့ၢ်တအိၣ်ဘၣ်ဒ်သိးတၢ်မုၢ်လံၤမုၢ်ဃၢ်တၢ်ဝံတၢ်ကလၤန့ၣ်ဒီး ပှၤတသ့ၣ်ညါနၤ အဃိသတးန့ၣ် ထံကီၢ် နမၤအဒိ နလဲၤနက့ၤပှၤတသ့ၣ်ညါနၤ နမၤတၢ်ကမၣ်ပှၤတသ့ၣ်ညါမ့ၢ်နတဂၤလီၤ မတဂၤလီၤ ထံကီၢ်တဘ့ၣ်ဘ့ၣ်န့ၣ် အိၣ်ဒီးတၢ်ကဟုကယာ်လီၤစ့ၢ်ကီးအသးန့ၣ်လီၤ. ဒီသဒၢလီၤသးမး ပကတဲဒ်န့ၣ် ဟဲအိၣ်လၢကီၢ်ကၠီၣ်တဲၣ်ပူၤဒီး အိၣ်ဒီးလၢခးမး တၢ်အုၣ်ကီၤသးလီၤတံၢ်လီၤဆဲး ဒီးမ့မ့ၢ်တမံၤတမံၤဒီး အိၣ်က့ၤဒီးတၢ်ဆီၣ်ထွဲမၤစၢၤက့ၤစ့ၢ်ကီး မ့ၢ်ကဲထီၣ်သးလၢ တၢ်တမံၤမံၤတလၢ်လၢ်နီၤ. ဒီးသရၣ်ဖးဒိၣ်တဂၤန့ၣ် ဟးထီၣ်ကစံးကတိၤဒီးဝဲဒၣ်တဲဝဲဒၣ်ဒ်အံၤနီၤ သးထံၣ်ဝဲဒၣ်တၢ်ဟူးတၢ်ဂဲၤန့ၣ် ကဒၣ်ယဲၢ်နီၤ လၢ media ပူၤဘၣ်ဃးလၢ ပတဲယလဲၣ်နီၤ กลุ่มพันธมิตร กลุ่มพันธมิตรประชาชนเพื่อประชาธิปไตย တၢ်ဟူးဂဲၤဒုး အအိၣ်တအါဂၤဘၣ်တဲဝဲဒၣ်နီၤ အ network ဒုးတၢ်အိၣ်မး နီၤ မ့ၢ်ကွၢ်က့ၤလၢ สนธิ ဖဲဘၣ်တၢ်ခးအီၤန့ၣ် ဘိးဒး 2552 န့ၣ် အဝဲဒၣ်န့ၣ် အတၢ်ခွဲးတၢ်ယာ်အိၣ်လၢအဝဲဒၣ်ကဟးဃုက့ၤ ဝဲဒၣ်တၢ်မ့ၢ်တၢ်တီ ကဘၣ်ဃုဝဲဒၣ်ဖးယံာ်လံ တဲဝဲ ကဘၣ်ဃုဝဲဃဲဃဲလံ တဘၣ်အိၣ်ခိးလၢပဒိၣ်တဖုထီၣ်ဒီး ကဘၣ်မၤဆဲးအဲၣ်ဒၣ်ယဲန့ၣ် တဘၣ်စ့ၢ်ကီးဘၣ်နီၤ ဘၣ်ထံးဘၣ်ဒိ ဃုာ်ဒီးထုးကီးစ့ၢ်ကီးဒီးပှၤလၢတဘၣ်ဃုဘၣ်ဃးဘၣ် ထုးကီးဝဲစ့ၢ်ကီးဒီးပှၤလၢ အသးဟ့ပှၤကီၢ်ပယီၤသ့ၣ်တဖၣ် အဒုးကဲထီၣ်ဝဲဒၣ်လၢတၢ်စုတၢ်ကဝဲၤလၢ ကဟဲ ထီဒါပဒိၣ်ဃုာ်ဒီးအီၤ ဘၣ်ဆၣ်သနာ်က့ တၢ်ကစီၣ်သန့တဲဝဲဒၣ် ကဲထီၣ်သးသ့ကီဒိၣ်မးလၢတၢ်ဂ့ၢ်တခါအံၤအဃိဒီး တဲဝဲဒၣ် ဘၣ်မတၤဒုလဲၣ် မ့မ့ၢ်လၢပာ်ဖှိၣ်ထီၣ်သးဒီးကတိၤလီၤတၢ်ကစုဒုတပာ်ဒီးတၢ်စုတၢ်ကဝဲၤတၢ်စုဆူၣ်ခီၣ်တကးဘၣ်တလိၣ်ဘၣ်တဲဝဲဒၣ် မ့မ့ၢ်လၢကလဲၤပံး ဝဲဒၣ်ပဒိၣ်အတၢ်မၤလီၢ်လၤဒိၣ်ဒိၣ် ဟ့ၣ်တၢ်ဒိသိးဘျီၣ်ဝါမ့ၢ်ဂ့ၤ တၢ်လီၢ်တၢ်ကျဲလၢအရ့ဒိၣ်သ့ၣ်တဖၣ်မ့ၢ်ဂ့ၤ ဒီးလၢစံၣ်ညီၣ်ကွီၢ်အဘျီၣ်ဒိၣ်တၢ်လီၢ်မ့ၢ်ဂ့ၤ ကိးတီၤဒဲးလၢအမ့ၢ်ပဒိၣ်တၢ်မၤလီၢ်န့ၣ် အမၤဝဲဒၣ်တညီက့ဘၣ်ပဒိၣ်ဒီး အိၣ်ဒီးတၢ်ဒီသဒၢက့နီၤ အမ့ၢ်ဟ့ၣ်လီၤတၢ်ကလုၢ်ဒီးတၢ်ကအိၣ်ခိးပှၤတဒုးဟဲဃီၤဘၣ် မ့ၢ်တုၤလၢမ့ၢ်လဲၤနုာ်ဃီၤန့ၢ်ဆူၣ်ဝဲလၢကဂုာ်ဒီးကသ့ဝဲဒၣ်ပဒိၣ်တၢ်လီၢ်သ့ၣ်တဖၣ်အံၤ အဝဲသ့ၣ်တဖၣ်န့ၣ် ကကဲထီၣ်က့ၤဝဲပှၤပူထီၣ်တၢ်နီၤ ပူထီၣ်တၢ် န့ၣ်လီၤ. ဒီးတကးဒံးဘၣ်တဲဝဲတၢ်ခါအံၤန့ၣ် technology အစိၤ IA အစိၤ တၢ်ကစီၣ်သန့တဲဝဲဒၣ် ပှၤလၢအဒိနမ့ၢ်လဲၤသ့နာ်က့ဘျီၣ်ဝါန့ၣ် president ဒီးအပဒိၣ်ဖးဒိၣ်သ့ၣ်တဖၣ်အိၣ်ဖှိၣ်ဝဲသ့လီၤ. တဲဝဲဒၣ် အိၣ်ဖှိၣ်လၢကစၢ်ဟံၣ်ဧါ အိၣ်ဖှိၣ်လၢတၢ်လီၢ်တတီၤဂ့ၤတတီၤဂ့ၤန့ၣ် အိၣ်ဖှိၣ်ဝဲသ့နီၤ ထံၣ်လီၤမဲာ်ကိးဂၤဒဲး အဲၣ်ဒိးတဲဝဲဒၣ်ဒ်န့ၣ် OK နီၤ ပက report က့ၤမၤကၢအံၤလီၤ. တၢ်ဂ့ၢ်အခိၣ်သ့ၣ်လၢပှၤလၢကဟဲထီဒါပဒိၣ်တဂၤမံၤဝဲဒၣ်လၢ สนธิ ลิ้มทองกุล နီၤ အိၣ်ဝဲဒၣ်ဒီးတၢ်ဂ့ၢ်ခိၣ်သ့ၣ်ခံထံၣ်တၢတထံၣ်န့ၣ် ဃ့က့ၤတၢ်ထ့သိးတုၤသိးလၢပှၤခးအီၤန့ၣ်နီၤ တဲဝဲဒၣ်လၢပှၤဒိၣ်စိဒိၣ်ကမီၤမၤဘံးမၤဘၢဝဲပှၤမၤတၢ်ကမၣ်န့ၣ် တဖျါထီၣ်ဘၣ် ဒီးမ့ၢ်ကဒါယဲၢ်တၢ်တခါအံၤ မ့ၢ်တၢ်ခွဲးတၢ်ယာ်လၢအဂီၢ် ခံခါတခါန့ၣ် ဘၣ်ဃးလၢပှၤကီၢ်ပယီၤဖိလၢဟဲမၤတၢ်သ့ၣ်တဖၣ်န့ၣ် အဝဲသ့ၣ်တထံၣ်ဃုဝဲဒၣ်ဘၣ် ဘၣ်ဆၣ်ပဒိၣ်ဒုးထံၣ်ဃုာ်ဒီးပှၤတဘျုးဖုထံၣ်ဃုာ် ပကတဲမးတၢ်ဂ့ၢ်ခိၣ်သ့ၣ်ခံထံၣ်နီၤ ပကတဲက့ၤအကတၢၢ်တထံၣ်လိၤလိၤလၢ ထံဖိကီၢ်ဖိတအဲၣ်ဒိးဝဲဒၣ်လၢပဒိၣ်န့ၣ်မ့ၢ်သုးဘၣ်နီၤ ထံဖိကီၢ်ဖိတအဲၣ်ဒိးစ့ၢ်ကီးလၢ သုးကဟဲဂုာ်တၢ်စိတၢ်ကမီၤဒီးပၢဆူၣ်ပၢစိးတၢ်ဘၣ်န့ၣ်လီၤ. အဝဲဒၣ်အိၣ်ဒၣ်တၢ်ပှဲၤအံၤလီၤဒီပုၢ်ဝဲၢ်နီၤ ယကွဲးနီၣ်ဘူးကိးဖျၢၣ်ဒီးဃီလၢတၢ်ကစီၣ်တၢ်သန့န့ၣ် မၤတံၤဆိ TV န့ၣ် ဒီးဒုးနၢ်ပၢၢ် အဲၣ်ဒိးဒုးနၢ်ပၢၢ် ဒီပုၢ်ဝဲၢ်ကန့ၣ်လီၤ. အိၣ်လၢလီၢ်ယံၤမ့ၢ်ဂ့ၤ လီၢ်ဘူးမ့ၢ်ဂ့ၤနီၤ ကီၢ်ကၠီၣ်တဲၣ်တၢ်အိၣ်သးတၢ်ဟူးတၢ်ဂဲၤ ခါအံၤန့ၣ် မၤသးလၢထံကီၢ်တၢ်ပၢတၢ်ပြးဒီးတၢ်မုၢ်ကျိၤဝဲၤကွာ်ဒီး ဟးက့ၤဘၣ်လီၢ်ဘၣ်စးထီၣ်က့ၤဝဲကစီဒီ ဂ့ၤထီၣ်က့ၤလံ ဒီးတၢ်မၤတၢ်တတုၤတလါဒံးနီၤ မၤတၢ်တတုၤတလါဒံးဒီး president တဂၤအံၤ ဒီးတၢ်ဖျါစဲထီၣ်တမီၢ်အံၤလီၤဒီး ယဆိကမိၣ်မ့ၢ်လဲၤဘၣ်လၢ 5 လါ 6 လါဒီးကလီၤဆီတစဲးဖိ တတုၤတလါဒီးနကနီၣ်စံၣ်ထီၣ်ကွံာ်ပှၤကညီခါအံၤဘျီ ပှၤတဒူၣ်န့ၣ် အအိၣ်ဒီးပှၤ တူၢ်ငါနၤဧၢ တဒ်သိး ကီၢ်ပယီၤအတၢ်စးနးပၠးဘၣ် ကီၢ်ပယီၤတၢ်စးနးပၠးန့ၣ် ဟးထီၣ် စးနးပၠးဒီဒူၣ်ဒီထၢဒီး college ကၠိဖိမ့ၢ်ဂ့ၤနီၤ ဒီးသီဘူၣ်သီခါခဲလၢာ်ခဲဆ့ဒီးပှၤသဝီဖိတနီၤနီၤလၢတထံၣ်ဃုတၢ်ပၢဆူၣ်ပၢစိးဘၣ် မ့မ့ၢ်ကီၢ်ကၠီၣ်တဲၣ်န့ၣ် ပှၤမ့ၢ်တငါဘၣ်တစံၣ်လီၤဘၣ်ဒီပုၢ်ဝဲၢ် ပှၤကဘၣ်ဟ့ၣ်စ့ခံတခါ အကကွဲၢ်လၢကယၤလၢကထိမး အဝဲသ့ၣ်တဖၣ်မၤဝဲဒၣ်သ့နီၤ ပှၤဟ့ၣ်တၢ်သ့ၣ်တဖၣ်န့ၣ် အမ့ၢ်ဝဲဒၣ်ပှၤသ့ၣ်တဖၣ်လၢအတၢ်ဘျုးတၢ်ဖှိၣ်လီၤမၢ်ကွံာ်လၢမုၢ်ကျိၤဝဲၤကွာ်ခီဖျိလၢပဒိၣ်တဖုအံၤ အဃိသတးန့ၣ် အဝဲဘၣ်ငါထီၣ်ဝဲပှၤလၢကမၤခဲးန့ၢ်တၢ်လၢအဂီၢ် ပကတဲမးဒ်န့ၣ်နီၤ OK နီၤ ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့မၤထီၣ်ထီလဲၤထီၣ်လဲၤထီပူၤဒုၣ်ပူၤဒါမၤသ့အီၣ်အိၣ် ဆူတၢ်မၤနၢၤဖီတၢၣ်မ့ၢ်ယတၢ်ဆၢဂ့ၤဘၣ်ဒီပုၢ်ဝဲၢ်ကိးဂၤဒဲးလၢယသးဒီဖျၢၣ်ညါဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.